ဝ့ၢ် နကသံကျးကိၢ်ဘ့ၣ် ကျးဒ်ယီၤတၢ်ညၣ်ဂၢၢ်ထီၣ်ဘျးလၢညီဒီး မ့ၢ်အသီဆူၣ်တၢ်လံ. 2025 ကသံကျးဃိ. ဝ့ၢ်မါဧၢ, နဆါန့ၢ်ယကဒံချံန့ၢ်ပှဲၤကလးလီၤ. အကလးန့ၣ် တဲတဂ့ၤ န့ၢ်ခံကလီညါ. ဝ့ၢ် နၢ်ဟူထီၣ်ဘၣ်နၢ်ဃီခံကလီဒ်တၢ်ဆါဘျးလံဒီး ဘၣ်စဲးသးတစဲးတမှဲၤအသု. ဝ့ၢ်ကူနကလဲၤဖျီၣ်, ယကလဲၤဆါယဝၤဒံချံ. ဒီးပှၤတဲန့ၣ် ဝၤဒံချံန့ၣ် ပှ့ၤဒိၣ်မး တတိၢ်န့ၣ်တကလီ ခံတိၢ်န့ၣ်ခံကလီ. အဃိသတးန့ၣ် ယကလဲၤဆါယဝၤဒံချံ. ဖဲလဲၣ်နထုးအီၣ်သဝါနဝၤဒံချံဒံး. မ့ၢ် ယစဲးလံ ယကလဲၤကနၤဒံး. ဝ့ၢ်မါဧၢ, ဝဲဘၣ်လီၤနကိးတၢ်ဒီယုၢ်န့ၣ်. ဝ့ၢ် နအ့န့ၢ်ရၤလၢနၤတဂၤအံၤ. မ်တဖဲစံးတၢ်ဘၣ်. အီ ကန့ၣ်ဟီ ဖိခွါ. တမ့ၢ်ဖဲစံးတၢ်ဂ့ၢ်ဘၣ်, ယနၢ်ဟူတၢ်တမံၤ. နၢ်ဟူမတၤဒုလီၤ. ယနၢ်ဟူဘၣ်တဲဟုသးပှ့ၤထီၣ်. ဟုသးပှ့ၤထီၣ်န့ၣ် တထၢၣ်စးလဲၣ်. သးပှ့ၤထီၣ်န့ၣ် တထၢၣ်တမၢ, နၢ်ဟူဧါ တထၢၣ်တမၢ. ဟါ, ဘုသးတထၢၣ်တမၢယါ. အၢဒီး ဟုသးတထၢၣ်တမၢဒီး ဘၣ်မၤယဲလီၤ. ဒီးနဘၣ်လဲၤဆါအီၣ်က့ၤဝဲနဒံချံန့ၣ်. ဝ့ၢ် တၢ်န့ၣ်ဆူၣ်တလၢအသၢ, ပမ့ၢ်လီၢ်ကီၢ်ပဖိလၢခံတဂၤဖိလၢဝဲလၢ. ဒံချံမ့ၢ်တအိၣ်ဘၣ်ဆိ မ့ၢ်အီၣ်ဘၣ်မ့ၤန့ၣ်ကဲလီၤ. ဒီးမါ မ့ၢ်ယဲန့ၣ်ဒုး ဘၣ်လဲၤကိးတဲာ်ဒံချံလၢတၢ်ဆါဟံၣ်လီၤသၢ. အၢ လဲၤကွံာ် လဲၤကွံာ်. ဝ့ၢ် ယကလဲၤလီၤ, ယကလဲၤကိးတဲာ်က့ၤဒံချံဒ်သိးလီၤ, တၢ်ဟဲဝံအၢရၤလၢယၤတဂၤအံၤ. ဝ့ၢ်စီၤ နကလဲၤဖဲလဲၣ်. ဝ့ၢ် နနကဲမုၢ်ဂၤလဲၣ်, နဟဲသံကွၢ်တၢ်, ပကလဲၤတၢ်ဆါဟံၣ် နမဲာ်တထံၣ်ဒၣ်ယၤ. နလဲၤတၢ်ဆါဟံၣ်န့ၣ် နလဲၤမၤပတၢ်ဒုလဲၣ်. ယလဲၤတၢ်ဆါဟံၣ်န့ၣ် ယလဲၤကိးတဲာ်က့ၤဒံချံဒ်သိးယဲ, ယလဲၤကိးတဲာ်က့ၤဒံချံ. ဝ့ၢ် နတၢ်န့ၣ်ဖးန့ၣ်. ဖးန့ၣ်ဝဲယၤ ပမၤလၢဖးန့ၣ်ဒီး. လဲၤကိးတဲာ်ဒံချံန့ၣ် လဲၤကွၢ်ကၠူၣ်န့ၢ်က့အီၤ. ယလဲၤကိးတဲာ်ဒံချံ လဲၤကွၢ်ကၠူၣ်န့ၢ်ဘၣ် နမ့ၢ်ဟူအီၤန့ၣ်. အၢ နမ့ၢ်လဲၤန့ၣ်လဲၤကွံာ်. ယၤဒုးကသံၣ်သရၣ်မုၣ်နီၢ်ဖီအဲၣ်လီၤမး, အိၣ်လၢယပျဲၢ်ခံဂၤ, အခွဲးဝဲထ့ၣ်ဒီးဝဲလံသ့မး. ယၤန့ၣ်ကဲကသံၣ်သရၣ်မုၣ်လၢခွဲးဝဲထ့ၣ်သ့မး. ယကဲသရၣ်မုၣ်လၢကိးတဲာ်ဝဲဒံချံသ့. တနံၤညါတထံၣ်ဝဲဆါဖိဟဲနီတဂၤလဲၣ်. ဝ့ၢ် တၢ်အံၤဒုးလဲၤပျးလီၤဒံချံဘၣ်ကဘူၣ်ဧါ, ဒံချံသူပံဒီး, မ့ၢ်လဲၤတဲလီၤတၢ်ဆါဒုး ပှၤမ့ၢ်ကးန့ၣ် ဟဲမၤမနုၤလီၤ, ဟဲကိးတဲာ်ဒံချံဒုး တဲဘၣ်ကဘူၣ်ဧါဒၣ်န့ၣ်ဒုး. ဝ့ၢ် တဲဒၣ်မုာ်လၢၤဘၣ် လၢဖိမါသ့ၣ်တအီၣ်ဘၣ်လၢမ့ၤဘၣ်အဃိသတးန့ၣ်, ဘၣ်လဲၤကိးတဲာ်က့ၤဒံချံဆိဆိလီၤ ဘၣ်ဒ်လီၤ. ဝ့ၢ်သရၣ်မုၣ် နမၤမနုၤလီၤ. မၤနီတမံၤဘၣ် အိၣ်ခိးကွၢ်ဝဲဆါဖးယံာ်လံ. ဘၣ်ပိာ်ဒီး ယဟဲတၢ်ဆါဟံၣ်ယဲ ဘၣ်ပိာ်လီၤ. နကဟဲပျးတၢ်ဆါမနုၤလဲၣ်. ဒီးယဟဲပျးတၢ်ဆါခါအံၤ တဲပျးနၤဘၣ်ကဘူၣ်ဧါန့ၣ် မဲာ်ဆါအံၤဒီး. နတဲပျးတဘူၣ်လၢၤ ပမၤန့ၢ်နၤဘၣ်နီတဂၤဘၣ်. OK ယကတဲပျးနၤဒၣ်ဝဲ. ယဟဲတၢ်ဆါဟံၣ်န့ၣ် ယဟဲကိးတဲာ်ယဒံချံ. ဘၣ်ပိာ်လီၤ ယပျဲၢ်ခံဂၤကိးတဲာ်ဒၣ်သ့. မ့ၢ်သ့စးထီၣ် ယကကိးတဲာ်ယဒံချံလီၤ စးထီၣ်လီၤ. လၢဖိစးထီၣ်ဟီ. ဝ့ၢ်သရၣ်မုၣ် ကိးတဲာ်ဒံချံဘၣ်ဘ့ၣ်လီၤဖျီၣ်ခံယိ. နပျုၢ်အီၤတဘ့ၣ်လီၤဖျီၣ်ခံ. အီ ယန့ၣ်ဟီဧါ, ယကဘ့ၣ်လီၤဖျီၣ်ခံဒၣ်ဝဲ, ယဘ့ၣ်လီၤဖျီၣ်ခံ နမ့ၢ်ထံၣ်ဒံချံခံတိၢ်မ့ၢ်သူန့ၣ် တဘၣ်နံၤတဂ့ၤနီၤ. မဲာ်သးလၢနဒံချံသူတယဲၢ်. ဒီးသရၣ်မုၣ်, နကဲလၢကသံၣ်သရၣ်မုၣ်လံ နတဲတလီၤဒီးဘျီလဲၣ်, မဲာ်သးမးမဲာ်သးလဲၣ်နတၢ်န့ၣ် နဘၣ်ပၢၢ်လဲၣ်. ယပျဲၢ်မုၣ်ဂၤတဲနၤလၢမဲာ်သး တမ့ၢ်မဲာ်သးဘၣ်. OK, စးထီၣ်ခွဲးဒံချံလီၤ ကမံနီၢ်လီၤ. ဝ့ၢ်သရၣ်မုၣ် နကခွဲးဒံချံလီၤဒီး နတဆဲးန့ၢ်ဝဲ ကကွဲးစ့နီတဖျၢၣ်မ့ၢ်နပျုၢ်ဧါ, ပကိးပံၣ်ဧိၤန့ၣ် ကိးမုၢ်သူယဲဒုး. နတပံၤဘၣ်ဟီ ပှၤတဆဲးကကွဲးစ့ဘၣ် ပှၤဆဲးလၢထိးစ့အီၤ. ဝ့ၢ်သလိၣ်ကကွဲးစ့ ထိးစ့ထိးစါဘၣ် ဆဲးအီၤ, ခွဲးအီၤ. လၢမုၢ်စးလိစၢ်အီၤ. ဝ့ၢ် သုတၢ်အံၤဒုးမၤပံၣ်တဝဲလၢ တဝံၤဒံးအီၤ ယကိးတပ့ၢ်လၢၤဘၣ် နတၢ်အံၤဒုး. ဝံၤတတိၢ်ဒံးလီၤ. အိၣ်ဒံးတိၢ်ဒံး. ဝ့ၢ် နတၢ်န့ၣ်အိၣ်ဒံးတိၢ်ဒံး မၤပ့ၢ်လီၤဝဲလၢ က့ၤတုၤတၢ်ညၣ်ဂၢၢ်ထီၣ်ဝဲသု. ဝံၤလၢလံ. ဝ့ၢ် တၢ်ဘျုးဒီး မ့ၢ်ဝံၤဒ်ယကက့ၤလီၤ. စီၤလါ နဟးက့ၤလံဧါ. ဟးက့ၤလံ တကိးမုၢ်လၢယခွဲးဒံချံလီၤ မးလဲၤပျီဒီး. ဒီးနတၢ်န့ၣ် ယဆိကမိၣ်သးနတဲလိာ်ကွဲအီၤ နတဲနီၢ်ကီၢ်လၢ်. အၢ ဒီးလၢ ယဆိကမိၣ်သးလၢဘၣ်ခွဲးတၢ် ခွဲးလိာ်ကွဲဒီး ဝဲခွဲးနီၢ်ကီၢ်ဒံချံတအိၣ်နီတဖျၢၣ်လၢၤလံ ဘၣ်လဲၤဆါအီၣ်က့ၤဝဲဒံချံန့ၣ်. အၢ က့ၤဟီ တၢ်ဘျုးနီၤ. ဝ့ၢ်မါဧၢ, ဝ့ၢ်မါ. ဝ့ၢ်ဘၣ်လီၤ. နစီစီဒံချံလီၤ မါခံတိၢ်လၢာ်လံ. လဲၤဆါအီၣ်က့ၤဟီ လဲၤဆါအီၣ်က့ၤဟီ. ယလဲၤဆါတပ့ၢ်လၢၤဘၣ်လဲၣ် ယဂံၢ်တအိၣ်လၢၤဘၣ် ယတၢ်ညၣ်ဂၢၢ်သ့ၣ်ထီၣ်လၢာ်လံ. ယကလဲၤဆါလၢဝဲ. အံၤနီၤ ယဒံၣ်ချံဂၤ ယပာ်ဃာ်လၢ တၢ်ဟးပူၤနီၤ မၤလီၤတဲာ်တဂ့ၤနီၤ မ့ၢ်လီၤတဲာ်ဒုးနဆါတန့ၢ်လၢၤဘၣ်အံၤ. ယကလဲၤဆါလီၤနီၤ. OK ဘၣ်. ဝ့ၢ်ကူနကလဲၤဖျီ, ယကလဲၤဆါယဝၤဒံၣ်ချံ. ဒီးပှၤတဲန့ၣ် ဝၤဒံၣ်ချံန့ၣ် ပှ့ၤဒိၣ်မး တတိၢ်န့ၣ်တကလီ ခံတိၢ်န့ၣ်ခံကလီ. အဃိသတးန့ၣ် ယကလဲၤဆါယဝၤဒံၣ်ချံ. ဖဲလဲၣ်နထုးအီၣ်သဝါနဝၤဒံၣ်ချံဒံး. အံၤမး, ယတဲလံ ယကလဲၤကနၤဒံး. ယၤဒုးယကဲပှၤတၢ်အိၣ်ထူနထၣ်သိအပူၤလီၤမး. ယၤဒုးယကဲပှၤပျဲလီၤမး. သ့ၣ်ခိၣ်, ယတၢ်ဖံးတၢ်မၤမနုၤလဲၣ်. တၢ်ဖံးတၢ်မၤန့ၣ် ဟးပှ့ၤပှၤဒံၣ်ချံ. ဝ့ၢ်စထ့မုၣ်ပှၢ်, ဘၣ်လီၤ. ယဟဲဆါယဝၤဒံၣ်ချံ. ဘၣ်န့ၣ်အတီၤပိလီၤဘီလၢဘၣ်ဃု. ဝ့ၢ်ကူ ယကတဲနၤပှ့ၤယံာ်တဖျၢၣ်ဆံးအါလဲၣ်နီၤ. စထ့မုၣ်ပှၢ်တဖျၢၣ်ဆံးအါလီၤ. တဖျၢၣ်ခံကလီ, ခံဖျၢၣ်န့ၣ်လွံၢ်ကလီ. ဝ့ၢ်ကူ နဘၣ်ဒုးအီၣ်ယၤပှ့ၤက့နီၤ. တဖျၢၣ်န့ၣ်ခံကလီ နမ့ၢ်အီၣ်ယၤတကလီက့နီၤ. OK ပျၢ်ထါထါ. ဟဲကၠီပှၤဒံၣ်ချံဒီး လီၤသုတ့ဝံၤလံနီၤ. ပှၤဆါပှၤဒံၣ်ချံမ့ၢ်အိၣ်န့ၣ်တဲပျးယၤနီၤ. OK OK. အံၤကၠီကူက့ၤဟီ. ဝ့ၢ်ဝါ. ဘၣ်လီၤ. လၢယကိးဆၢယဂံၢ်တအိၣ်လၢၤဘၣ်လံ တၢ်ညၣ်ဂၢၢ်ထီၣ်လံ. ယသ့ၣ်အဃိန့ၣ်လၢနတၢ်ညၣ်ဂၢၢ်ထီၣ် ယဟးက့ၤကၠီနၤကသံၣ်ကျးခိၣ်တဘ့ၣ်. ဟဲက့ၤကၠီန့ၢ်ယၤကသံၣ်ကျးခိၣ်တဘ့ၣ်န့ၣ် ကျးန့ၢ်ယၤခိၣ်သၣ်ဒံး. ဝ့ၢ် နကသံၣ်ကျးခိၣ်တဘ့ၣ် ကျးဒံးအီၤ တၢ်ညၣ်ဂၢၢ်ထီၣ်ဘျးလၢညီဒီး မ့ၢ်အသီဆူၣ်တၢ်လံ. 2025 ကသံၣ်ကျးခိၣ်. ဝ့ၢ်မါဧၢ, နဆါန့ၢ်ယကသံၣ်ချံန့ၢ်ပှဲၤကလးလီၤ. အကလးန့ၣ်တဲတဂ့ၤ န့ၢ်ခံကလီညါ. ဝ့ၢ် နၢ်ဟူထီၣ်ဘၣ်နၢ်ဃီ ခံကလီဒ်တၢ်ဆါဘျးလံဒီး ဘၣ်စဲးသးတစဲးတမှဲၤအသး. ဝ့ၢ် တၢ်ဆါဘျးလံ, တၢ်ဆါဘျးလံ, ကသံၣ်ကျးခိၣ်ဖးလဲၢ်ယဲ 2025 တၢ်ဆါဘျးလံ. ဝ့ၢ်စီၤလါ နကျးကသံၣ်ကျးခိၣ်ခါ ကသံၣ်ကျးခိၣ်ပတၢ်ဒုးလဲၣ်. ယကျးကသံၣ်ကျးခိၣ် 2025 ကသံၣ်ကျးခိၣ်, ကသံၣ်ကျးခိၣ်ထီၣ်သီ. ကဲ ခါန့ၣ် ပဒိတၢ်မူခွ့ၣ်ကတၢၢ်လံမး အဃိသတးန့ၣ် ကဲ ယကလဲၤသံကွၢ်ဝဲဒၣ်ယပျဲၢ်ဒူၣ်နီၤ, ယမၢကိးပီၤဒၣ်ယခံနီၤ, ကိးဒၣ်မ့ၢ်ဘၣ်ဒီးဖးန့ၢ်လီၤ. မ့ၢ်ပှၤသ့ၣ်တဖၣ်လၢခိၣ်နူာ်ဖျဲးမး ကဲ တဲအါဒၣ်လၢတဂ့ၤဒ်လီၤ. ကဲ ယကမၢနကိးပၠးယခံတခါနီၤ, နဘၣ်ကိးမ့ၢ်ချ့မးနီၤ. ကဲ ယကမၢနကိးနီၤ, ကၠိပျၢ်ဖၠါပျၢ်, ကၠိပျၢ်ဖၠါပျၢ်. ကဲ ဖဲမုၢ်ကီၢ်န့ၣ် နကိးတလီၤဘၣ်နီၤ, ယကမၢနကိးလၢအသီခါနီၤ, ကနၣ်ပီၤယခံနီၤ. တၢ်ဘျၣ်ဘၢၣ်ဖျိဖီကပၤ, တၢ်ဘျၣ်ဘၢၣ်ဖျိဖီကပၤ, တၢ်ဘျၣ်ဘၢၣ်ဖျိဖီကပၤ. ကဲ တၢ်ဘျၣ်ဘၢၣ်ဖျိဖီကပၤမး, တၢ်ဘျၣ်ဘၢၣ်ဖျိဖီကပၤ. ဘၢၣ်ဖျိ, ဘၢၣ်ဖျိ, ဘျၢၣ်မ့ၢ်ဘၣ် ဘၢၣ်, ဘၢၣ်ဖျိ. ကဲ ကိးစးကဒီး တၢ်ဘျၣ်ဘၢၣ်ဖျိဖီကပၤ, တၢ်ဘျၣ်ဘၢၣ်ဖျိဖီကပၤ. ကဲ ဖဲမုၢ်ကီၢ် ယမၢဒ့မုၣ်လီၤအဲၣ်ဂၤန့ၣ် ကိးဒၣ်တၢ်ဘျၣ်ဘၢၣ်ဖျိဖီကပၤ, ကဲ အဝဲကိးဒၣ်တလီၤဘၣ်အဃိသတး ယကလဲၤသံကွၢ်လၢကူကူနီၤ. ကဲ ကူ ယကမၢနကိးဒၣ်တခါနီၤ, ညီညီဖိလီၤ, ကိးပီၤယခံနီၤ, ကၠိပျၢ်ဖၠါပျၢ်, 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 ကၠိပျၢ်ဖၠါပျၢ်. ကဲ နကိးတလီၤဘၣ်အဃိသတး ယဟ့ၣ်ကိးနၤလၢသီခါနီၤ, တၢ်ဘျၣ်ဘၢၣ်ဖျိဖီကပၤ, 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 တၢ်ဘျၣ်ဘၢၣ်ဖျိဖီကပၤ. ကဲ အဃိသတးန့ၣ် ကူကူကိးတလီၤဘၣ်နီၤ, အဃိသတးန့ၣ် ယကမၢဝဲဒၣ်စးလၢမုၢ်လၢ်သီတဂၤနီၤ, ယကမၢဝဲဒၣ်ကိးပၠးယခံမးနီၤ. ကဲ ခါန့ၣ် ယကမၢဒၣ်ဒ့မုၣ်တဂၤနီၤ, အဝဲ နီၢ်ထီနီၣ်မ့ၢ်ယၤတစဲးဖိန့ၣ်နီၤ, နီၢ်ထီန့ၣ်သ့ၣ်ဒီး မ့ၢ်မုၢ်နၤခီန့ၣ်တုၤသိးလီၤ, နသ့ၣ်ကဲ အဃိသတးန့ၣ် ယကမၢကိးပၠးဝဲဒၣ်ယခံနီၤ, ကိးပၠးယခံညီညီလီၤနီၤ, ကျီဘျၢၣ်ကၢ, ကျီဘျၢၣ်ကၢ. OK ကိးဘၣ်လံနီၤ, အဝဲကိးဒၣ်ဘၣ်လံကဲ, ယမၢနကိးလၢသီခါန့ၣ် ကၠိပျၢ်ဖၠါပျၢ်, ကၠိပျၢ်ဖၠါပျၢ်. ဝ့ၢ် ဝဲကိးဒၣ်ကိးပှဲၤခံဘၣ်ကိးထံၣ်ဒဲးလီၤနီၤ, ကဲအဃိသတးန့ၣ် ယကမၤန့ၢ်အီၤလၢသီတဖျၢၣ်နီၤ. တကွံသၣ်လွံၢ်သံၣ်, နၤလွံၢ်သံၣ်, ယၤလွံၢ်သံၣ်. တကွံသၣ်လွံၢ်သံၣ်, တကွံသၣ်လွံၢ်သံၣ်, နၤလွံၢ်သံၣ်, ယၤလွံၢ်သံၣ်. OK ကိးလၢသီထံနီၤ, ယမၢနကိးလၢသီဖျၢၣ်န့ၣ် ချိလၢချံခိၣ်ချံခံ, ချိလၢ ဒ့မုၣ်အကိးတၢ်ဘၣ်တက့ၢ်လၢဘၣ်လီၤနီၤ. ဂီၤနံၤဟါနၤလၢကွၢ်ဒဲး ကဲတိလိာ်သးယၤစီလၣ် ကဲအဃိသတးန့ၣ် ယကဟ့ၣ်တကွၢ်သု မုၣ်ကနီၤလဲၣ်လဲၣ်ပြါလီၤအဃိသတးန့ၣ် ကဲတၢ်နံၤညါ ယကဟဲဒိတၢ်မူအဝဲသ့ၣ်တဖၣ်န့ၣ် ကဟဲဒိကၠီၤယတၢ်ဂီၤမူနီၤ. ကဲ ဟဲပီၤယခံကပျးသုအံၤလၢ ပိာ်မုၣ်လဲၣ်လဲၣ်လီၤနီၤ. Sexy မုၣ်လဲၣ်လဲၣ်လီၤအံၤလၢ ကွၢ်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  ကွၢ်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 အံၤ ဖးန့ၣ်လီၤနီၤ ဒိၣ်ပိာ်မုၣ် မ့ၢ်တဟဲသု ပှၤပိာ်ခွါလၢမ့ၢ်ဘၣ်သးဒိကၠီၤယတၢ်မူဒီးဟဲဒိသ့လီၤနီၤ. အဃိသတးန့ၣ် ပှၤအံၤဒိတဂၤဒီး ယၤတဂၤလီၤ ပိာ်မုၣ်ဂၤပှဲၤန့ၣ် သုဆိကမိၣ် ယမၤကပ့ၤယၤနီၤ. သုဆိကမိၣ်ပျးဝဲမးနီၤ. ကဲအဃိသတးန့ၣ် တတဲအါသုလၢၤဘၣ်. ကဲ ပကနဲၣ်ပျး ပကစးဒိတၢ်ဂီၤမူလီၤ. ကဲအဃိသတးန့ၣ် မုၣ်ကနီၤဖိခံဂၤနီၤ ကဲယကသံကွၢ်သုနီၤ. အဃိသတးန့ၣ် အဝဲကဟဲဒိကၠီၤတၢ်မူခွံဒီး ယကသံကွၢ်သုနီၤ. မ့ၢ်ဒ်သိး အဖိသၣ်ခွါအိၣ်လံဧါ, မ့ၢ်အဖိသၣ်ခွါမ့ၢ်အိၣ်ဒီးအိၣ်လီၤမးတၢ်န့ၣ် အရ့တဒိၣ်ဘၣ်န့ၣ် လၢအဝဲကဘၣ်ဒိကၠီၤတၢ်ဂီၤမူနီၤ. ကဲအဃိသတးန့ၣ် ဝဲကူ နတဲပရ့သၣ်တၢ်နမံၤသ့အံၤ လၢပရ့သၣ်ဟဲကွၢ်တၢ်ဂီၤမူဒ်န့ၣ် နတဲအီၤတၢ်တခါ. ယကแสดง ဟဲกดไลค์กดแชร์เนาะ รีโพสต์ ဒ်လဲၣ် ယကแสดงหนังเรื่องแรกในชีวิตเนาะ အကဲ ယเขินเจ๊ ဘၣ်ဆၣ်ယကแสดง ဟ့ၣ်သုကွၢ်လိဘၣ်. နံၤပကဟဲဒိကၢ်မူနီၤ, ဟဲကွၢ်စၢၤလိာ်သးမ့ၢ်အါနီၤ. ကဲ ယပျဲမုၣ်ခံဂၤဝဲ ဟဲထီၣ်သီလီၤမး. အဃိသတးန့ၣ် ပှၤဟဲ comment ဝဲဒၣ်ဒ်သိး ယပျဲမုၣ်လၢ ဒ်သိးပကတဲမးယလဲၣ် အသီဒိၣ် အသီအိၣ်ဒီဒူၣ်လီၤ. အဃိသတးန့ၣ် ယပျဲမုၣ်သီအိၣ်ဒီဒူၣ်လီၤ. အဃိသတးန့ၣ် ဒ်သိး ပကတဲလဲၣ် အဝဲဒိတၢ်ဂီၤမူခွံသီသီအဃိသတးန့ၣ် အဝဲတဲအါတဘၣ်အီၤမး. အဃိသတးန့ၣ် အဝဲတဲအါတဘၣ်အဃိသတးန့ၣ် အဝဲသုဘၣ်နၢ်ပၢၢ်အီၤလီၤ. အဝဲကဒိကၠီၤတၢ်မူအဘ့ၣ်လၢဆံညါအဃိသတးန့ၣ် အိၣ်ခိးကွၢ်ပကဒိတၢ်ဂီၤမူခွံလၢ ပှၤဟဲ comment န့ၢ်ယၤနီၤ အိၣ်တဂၤ ယတဲအီၤနဲဒိးထံၣ်မတၤဒုခွံလဲၣ် ဟဲ comment န့ၢ်ယၤ 5G ကဲတၢ်တနံၤညါ ယကဒိပျးသု 5G ခွံလီၤနီၤ. အဃိသတးန့ၣ် ယကဒိပျးသု သုတဘၣ်တဲလၢယဒိ လၢပှၤကညီကျါန့ၣ် ယဒိတၢ်မူခွံပိၢ်တဂ့ၤအဃိသတးန့ၣ် တၢ်သု comment လီၤန့ၢ်ယၤကဲန့ၣ်ဒီး ယကဒိန့ၢ်ပျးသုကဲန့ၣ်မးနီၤ. ကဲအဃိသတးန့ၣ် တၢ်ဘျုးကိးဂၤဒဲးပြး ပဟးဒိတၢ်ဂီၤမူမးနီၤ. ပှဲၤစံဒီဖှဲးလီၤအံၤ စးတမုၣ်လဲၤလဲၤဝဲဒီး ကွၢ်ကွၢ် ကဲ subscribe ကဲပ YouTube သု သုကွၢ်မ့ၢ်ဂ့ၤဒ်မ့ၢ်ဧါ. စးလဲၤမုၣ်လဲၤလဲၤလီၤအံၤ အနံၤညါ ဖးန့ၣ်လီၤအံၤ ကွၢ်မ့ၢ်ဂ့ၤဒ် comment လီၤန့ၣ် အဝဲစ့ကၢၤကိးဂၤဒဲးပြး ဝဲဖိသၣ်ခွါအိၣ်နီတဂၤလိာ် မုၣ်ကနီၤအိၣ်နီတဂၤလိာ် ဖးန့ၣ်လီၤအံၤ နတဲ နကွၢ်ဘၣ် 5G ခွံနီတဘျီဘၣ်နီၤ. ယကွၢ်နီတဘျီဘၣ်န့ၣ် ယကွၢ်ဘၣ်နီတဘျီဘၣ် မ့ၢ်လၢယသကိးမုၣ်အကွၢ်ဘၣ်မး ယသကိးမုၣ်လီၤကဲသ့ၣ်ကွၢ်ဘၣ်ဝဲစ့ ဘၣ်ဘၣ် ပကဟဲဒိဟ့ၣ်နကွၢ်အံၤ အမုာ်ဘၣ်ယၤဒိၣ်မး ယကွၢ်လီၤ ညါ ပကဟဲဒိကၢ်မူခွံနီၤ အိၣ်ခိးကွၢ်န့ၢ်လံနီၤ ไปดูกันเลย Thank you for watching.